တၢ်ဂ့ၢ်ခိၣ်တီလၢယအဲၣ်ဒိးပာ်ဖျါန့ၣ် ခရံာ်အတၢ်စူၢ်တၢ်နာ်တၢ်ဖှီၣ်. အဃိဒီးကစၢ်ယ့ၣ်ၡူးခရံာ်အတၢ်စူၢ်တၢ်နာ်တၢ်ဖှီၣ်အဂ့ၢ်န့ၣ် တနံၤညါအံၤပကမၤလိလီၤ. ကစၢ်ယ့ၣ်ၡူးခရံာ်အတၢ်စူၢ်တၢ်နာ်တၢ်ဖှီၣ် မ့ၢ်ကပသးဝံၣ်တဂီၤ တၢ်သးဝံၣ်န့ၣ် နဂီၢ်ယစူၢ်တၢ်သံ, ယဂီၢ်နစူၢ်ဆံးအါ. အဃိဒီးကစၢ်ယ့ၣ်ၡူးခရံာ်စူၢ်တၢ်လၢပဂီၢ်ဝံၤလံ, ဒီးပဝဲအံၤန့ၣ် ပစူၢ်တၢ်လၢအဝဲအဂီၢ်ဆံးအါလဲၣ်. တဘျီတဘျီမ့ၢ်ဘၣ်စူၢ်တၢ်လၢကစၢ်ယွၤအဂီၢ်ထဲတစဲးဖိန့ၣ်န့ၣ် ပခံစားတန့ၢ်, ယမၤဂ့ၤတၢ်ထဲန့ၣ်ညါပှၤဘၣ်တဲယၤ လၢခံတမၤလၢၤဘၣ်, ဆူညါလၢတမၤလၢၤဘၣ်, တဘျီဘျီန့ၣ် ပဆၢတဲာ်တၢ်ဒ်န့ၣ်ဒီး တဘျီဘျီပဃၣ်ကွံာ်ပသးလၢအလီၢ်ခံသ့လီၤ. လံာ်စီဆှံလၢကစၢ်ယ့ၣ်ၡူးခရံာ်အတၢ်စူၢ်တၢ်အိၣ်ဝဲဒၣ်အဘီတဆံလၢအဖျါဝဲဒၣ်လၢ လံာ်မးသဲအဆၢဒိၣ် 26, လံာ်မးသဲအဆၢဒိၣ် 27. အဃိဒီးလံာ်စီဆှံခံဆၢဒိၣ်န့ၣ် ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်စူၢ်တၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်စူၢ်တၢ်တၢတမံၤန့ၣ် တၢတဘီန့ၣ် ဖဲမးသဲ 26:37 တဲဝဲဒၣ် အသူၣ်အုးသးအုး, အဝဲန့ၣ်ခီဖျိလၢကစၢ်ယ့ၣ်ၡူးခရံာ်လဲၤဘါထုကဖၣ်လၢကသ့းစ့မနၤအဆၢကတီၢ်န့ၣ်, အဆၢကတီၢ်လၢကစၢ်ယ့ၣ်ၡူးခရံာ်လဲၤဘါထုကဖၣ်န့ၣ် မ့ၢ်တၢ်မနုၤလဲၣ်န့ၣ် အကတီၢ်ဘၣ်လၢတချုးအကတီၢ်လၢ ပှၤကဟဲဖီၣ်အီၤ, ပှၤကဟဲဖီၣ်အီၤအဆၢကတီၢ်န့ၣ်န့ၣ် အဝဲဟံးန့ၢ်ဝဲတၢ်ဆၢကတီၢ်န့ၣ် ဘါထုကဖၣ် လဲၤကိးဝဲဒၣ်အပျဲၢ်အဘီၣ်, အပျဲၢ်အဘီၣ်တဲဝဲဒၣ်ဘါထုကဖၣ်စၢၤယၤ, အပျဲၢ်အဘီၣ်မံသပ့ၤလီၤ. ပျဲၢ်အဘီၣ်မံသပ့ၤလီၤ. ကစၢ်ယ့ၣ်ၡူးခရံာ်အတၢ်စူၢ်တၢ်ဆိကတၢၢ်န့ၣ် ဘၣ်ဃးဒီးတၢ်သူၣ်အုးသးအုးန့ၣ်လီၤ. အဃိဒီးတၢ်နးတၢ်ဖှီၣ်လၢနီၢ်ခိဒီးလၢသူၣ်လၢသး, တနံၤညါအံၤတဘျီဘျီပတၢ်အိၣ်မူဒၣ်လဲာ် ခဲမုၢ်ဆ့ၣ် ပကဘၣ်ကွၢ်ဆၢၣ်မဲာ်တၢ်, မ့တမ့ၢ်ဘၣ် မုၢ်ဆ့ၣ်ဝါထီၣ်က့ၤန့ၣ် ယကဘၣ်ရင်ဆိုင်ဝဲဒၣ် ပြဿနာတခါခါန့ၣ်န့ၣ် ဖဲန့ၣ်အဆၢကတီၢ်နၤယၤသ့ၣ်တဖၣ် ပကမၤအီၤဒ်လဲၣ်. ပကမၤအီၤဒ်လဲၣ်. ယကြုံဘူးဘၣ်တၢ်ကိၢ်တၢ်ဂီၤတဘျီ, ယဖိမုၣ်အဆံးပိာ်မုၣ် လဲၤထီၣ်တၢ်ဆါဟံၣ်လၢကလံၤစ့ယီၤလၢယၣ်က့ဖဲန့ၣ်, ပှၤတဲဝဲဒၣ်သွေးလွန်တုပ်ကွေး ဘၣ်တြီအသွံၣ်, ဘၣ်တြီအသွံၣ်, ဒီးဖဲန့ၣ်အခါန့ၣ် နဖိဘၣ်တြီအသွံၣ်, ဒီးခဲန့ၣ်န့ၣ် မ့ၢ်အသွံၣ်လိၣ်လံ, ဒီးယတဲဒ် ပှၤတဲလီၤဒ်န့ၣ်ဒီး ပကါတအိၣ်တၢ်တအိၣ်ဒီး မၤဒ်လဲၣ်, ကါတအိၣ်တနၤဟံၣ်ကပၤတဂၤန့ၣ် တဲယၤသရၣ်ဒီး လဲၤစိာ်သးကါ တဲဝဲဒၣ် အိ ဟံၣ်လီၤညါညီကဒၣ်, ဒီးဝံၤဒီး လူၤဘၣ်သွံၣ်လံ, ယဖိလူၤဘၣ်သွံၣ်လံ, ယကါသွံၣ်ဒ်လဲၣ်, ယတဲကွၢ်န့ၣ် ဝံၤဒီးမုၢ်နၤခီ ပှၤသးစၢ်တဂၤလဲၤ တဲဝဲဒၣ် တဟံးဒံးဘၣ်, လၢခံတဂီၤပှၤဆဲးလီၤက့ၤ လိၤ, ကလိၤကဒီးခံဖျၢၣ်အသၢဖျၢၣ်ပှၤတဲကဒီးဒ်, အိ တဘျီဃီန့ၣ် ပှၤဆဲန့ၣ် နၢ်ဟူဝဲဒၣ် အိၣ်လၢအအိၣ်ယံာ်တုၤတဂီၤဒီးဖဲလဲၣ်န့ၣ် ဟဲလၢလါထရံဒီတခိၣ် ပှၤကမၤဘူၣ်ဒီးသွံၣ်န့ၣ် ဟဲပိာ်ဒီတဂီၤ, ဒီးလဲၤတုၤလၢဖဲန့ၣ်န့ၣ် ဖိသၣ်န့ၣ်ခဲန့ၣ် ကသံၣ်သရၣ်တဟဲဒံးဘၣ်, အဖျ့ၣ်တန့ၢ်ဒံးဘၣ်, ခဲန့ၣ်န့ၣ် အိၣ်ဒံးဒၣ်လၢအယ့ပီၢ်ဒံးလီၤ. သူၣ်ကိၢ်သးဂီၤနၤဧၢ, ကနၣ်ကနၣ်, အိၣ်, ဒီးလၢခံပှၤဟဲတဲဝဲဒၣ်, ကသံၣ်သရၣ်တဲဝဲဒၣ် တလိၤအသွံၣ်လၢၤဘၣ်, ပသးခုနၤ, ပသးခုတဘျီပှၤဟဲဒီတဂီၤန့ၣ် ဟဲ ပကလဲၤအီၣ်ကၠါမ့ၤလၢဆဲးနၤ, လဲၤအီၣ်မ့ၤလၢဆဲး တဟ့ၣ်ဘၣ်အသွံၣ်နီတဂၤ နီတဖျၢၣ်လၢၤ, အီၣ်မ့ၤ ဒီးကထြၢလီၤဝဲဒၣ်လၢပှဲၤန့ၣ်န့ၣ် အိၣ်ဖးအါထီ, ဒီးပှၤဒွးဝဲဒၣ်ဒွးန့ၣ် မ့ၢ်ဒွးကမၣ်ခဲလၢာ် မၤခံကလးမးတလီၤတဲာ်ဘၣ်. အိ ယစံးဘျုးတမ့ၢ်အဒွးကမၣ်ခီဧါ, မ့ၢ်တၢ်မနုၤလဲၣ်တဘၣ်. အဃိဒီးဒ်လဲၣ်ဒ်လဲၣ် ပစံးဘျုးကစၢ်ယွၤသးခု, ဒီးယဲၢ်ဘီတဘီလၢကစၢ်ယ့ၣ်ၡူးခရံာ်အတၢ်တူၢ်ဘၣ်တၢ်မနုၤလဲၣ်န့ၣ် ဘၣ်တၢ်ဒုးကးအီၤလၢဆ့ဂီၤတဘ့ၣ် မးသဲအဆၢဒိၣ် 27, 28, 29 န့ၣ်, ဒီးဘၣ်တၢ်ဒုးကးအီၤလၢခိၣ်သလုးတၢ်ဆူၣ်, အဝဲခိၣ်သလုးတၢ်ဆူၣ်န့ၣ် တမ့ၢ်ဘၣ်ဆဲးနခိၣ်, ပှၤခိၣ်သူအိၣ်ဆဲန့ၣ် ကကိးညါဒံး ဒ်သိးယၤစါခိၣ်သူတအိၣ်န့ၣ် ဘၣ်ဆဲးဒ်သိးယၤဒီး ပကသူအစါန့ၣ်ဒုး ကဘၣ်ဆဲးကဆါမနဲညါ, အဃိဒီးမ့ၢ်ဒၣ်တၢ်လၢကစၢ်ယ့ၣ်ၡူးခရံာ်အဘၣ်တၢ်တူၢ်ဝဲဒၣ်န့ၣ် ဘၣ်တၢ်လဲၤဆှၢအီၤဒ်သိးကဘၣ်တၢ်ပျၢ်ထီအီၤလၢထူၣ်စုညါအလိၤလီၤ. တၢ်လၢပှၤကပျၢ်ထီနၤလၢထူၣ်စုညါအလိၤန့ၣ် တမ့ၢ်ပှၤဆှၢနၤဒီး ပှၤပျၢ်နၤ, ပှၤပျၢ်နစု, ပှၤပျၢ်နခီၣ်, ပျၢ်နစုဝံၤဒီးနနီၢ်ကစၢ်တယၢၢ်ဝဲန့ၣ် အဝဲတကဘၣ်ဘျးလီၤနသးလၢပှၤထးအပူၤလီၤ နကဘျးလီၤနသးန့ၣ် ကဆါထဲလဲၣ်. ပခီၣ်ဘၣ်ဆဲးဒီးမး ပကထုးအီၤန့ၣ် တညီဘၣ်န့ၣ်, အဃိဒီးအဝဲန့ၣ်မ့ၢ်ကစၢ်ယ့ၣ်ၡူးခရံာ်အတၢ်တူၢ်တၢ်, ပှၤပျၢ်ထီလီၤလၢထူၣ်စုညါအလိၤ, မ့ၢ်ကဘၣ်တၢ်ဆှၢအီၤလီၤ, ခဲန့ၣ်ပှၤပျၢ်ထီလံ, ဆါထဲလဲၣ်. ပှၤတဆဲးထုံးစ့ဘိ, ပှၤတီၢ်ဘံန့ၣ် ခဲမုၢ်မဆါန့ၣ် ပကမၤတခါ ပကကွဲးပခီၣ် ပကကွဲးပခိၣ် ပကကွဲးပနၢ်, ပှၤဘၣ်မၤထုံးစ့မ့ၢ်ဒ်မ့ၢ်စ့, ကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်သံကစဲးလီၤ. ကဆါထဲလဲၣ်, သးဆိကမိၣ်ကွၢ်, တဲဝဲဒၣ်ဒ်အံၤ, ပှၤလ့ၤလိၤလ့ၤထီၣ်တဖၣ်န့ၣ် ထံၣ်ဘၣ်အီၤ. ပှၤလဲၤလၢကျဲ, ပှၤထံၣ်ဘၣ်နၤအါအါဂီၢ်ဂီၢ်, လီၤမဲာ်ဆှးထဲလဲၣ်. တဘျီခါန့ၣ် ကိးလီၤအသးလၢယူဒၤစီၤပၤမး, တဘျီခါန့ၣ် ကိးလီၤအသးလၢယွၤအဖိခွါမး, ကိးလီၤအသးလၢ တၢ်အုၣ်က့ၤခီၣ်က့ၤကစၢ်မး, ခဲအံၤဘၣ်မနုၤလဲၣ်, မၤမနုၤလဲၣ်, ပှၤတဲပှၤလဲၤထီၣ်က့ၤလ့ၤလိၤန့ၣ် ပှၤထံၣ်အီၤအါမး. အဝဲကိးထီၣ်ဝဲဒၣ်တၢ်ကလုၢ်ဖးဒိၣ်တဲဝဲဒၣ်, ဘၣ်မနုၤလၢနလဲၤသဒၣ်ယၤလဲၣ်. အ့လံ, အ့လံ, လမါစဘးဃးသနံ, ကိးဝဲကလုၢ်ဖးဒိၣ်. ယတဲယမၤတၢ်ဆံးဆံးဖိလီၤ. ယဘၣ်ယိၣ်လၢပှၤတနီၤနီၤကဖုဘၣ်သးအဃိန့ၣ် ယမၤတဆံးဆံးဖိ. ကစၢ်ယ့ၣ်ၡူးခရံာ်ကိးကလုၢ်အကလုၢ်ဖးဒိၣ်တဲဝဲဒၣ်. အဃိဒီးဖဲန့ၣ်အဆၢကတီၢ်န့ၣ် ကတူၢ်ဘၣ်တၢ်ထဲလဲၣ်. ဖဲအကိးထီၣ်န့ၣ် ယကစၢ်ဧၢ, ယကစၢ် ဘၣ်မနုၤလၢနလဲၤသဒၣ်ယၤလဲၣ်. တၢ်ကတိၤအဖျၢၣ်ဝဲန့ၣ်. အဃိဒီးတဘျီတဘျီန့ၣ်န့ၣ် ပတၢ်အိၣ်မူန့ၣ် ပကတူၢ်ဘၣ်တၢ်ဒ်သိးပှၤတအိၣ်ဒီးပှၤပူၤ, မ့တမ့ၢ်ပှၤမၤစၢၤပှၤတအိၣ်လၢၤဘၣ်. ဖဲန့ၣ်အဆၢကတီၢ်န့ၣ် နကကိးသတြီၤလီၤ. သ့ၣ်ညါလၢအပၢ်ကစၢ်ယွၤန့ၣ် တအိၣ်ဒီးလၢၤဘၣ်. ဘၣ်မနုၤလဲၣ် ဟီၣ်ခိၣ်ဒီတဘ့ၣ်အတၢ်ဒဲးဘးန့ၣ် ကစၢ်ယ့ၣ်ၡူးခရံာ်ဘၣ် ပှၤပာ်ထီၣ်လၢကစၢ်ယ့ၣ်ၡူးခရံာ်အလိၤလံ. အဝဲဘၣ်စိာ်ထီၣ်ဝဲဟီၣ်ခိၣ်ဒီတဘ့ၣ်အတၢ်ဒဲးဘးအဃိန့ၣ် ကဲထီၣ်ပှၤတၢ်ဒဲးဘးဖိလၢဘၣ်တူၢ်တၢ်, ကဲထီၣ်ဝဲပှၤတၢ်ဒဲးဘးဖိတဂၤလီၤ. ကဲထီၣ်ဝဲဒၣ်မ့ၢ်တၢ်လုၢ်သိလီၤ. အဝဲန့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ်အတၢ်ကိးသတြီၤလီၤ. ဒီးအဘီ 10 န့ၣ် ကစၢ်ယ့ၣ်ၡူးခရံာ်ကိးထီၣ်ကဒီးလၢအကလုၢ်ဖးဒိၣ်တဲဝဲဒၣ်, တၢ်လၢထီၣ်ပှဲၤထီၣ်လံ. တၢ်လၢထီၣ်ပှဲၤထီၣ်လံ. ကစၢ်ယ့ၣ်ၡူးခရံာ်အတၢ်တူၢ်တၢ် မ့ၢ်ဒၣ်တူၢ်တၢ်လၢပဝဲဒၣ်နၤယၤကိးဂၤဒဲးအဂီၢ်လီၤ. မၢကပသးဝံၣ်တၢ်သးဝံၣ်တယုၢ်န့ၣ် နဂီၢ်ယတူၢ်တၢ်သ့. ကစၢ်ယ့ၣ်ၡူးခရံာ် ပမ့ၢ်မၤတၢ်တခါဂ့ၤတခါန့ၣ်န့ၣ် ကစၢ်ယ့ၣ်ၡူးခရံာ်တူၢ်တၢ်လၢပဂီၢ်ဝံၤလံန့ၣ် ပမ့ၢ်သ့ၣ်ညါအီၤဒီး ပကဟ့ၣ်ဆၢက့ၤအပှ့ၤလီၤ. တၢ်သးဝံၣ်တယုၢ်န့ၣ် အဝဲအိၣ်ဝဲဒၣ်လွံၢ်ဆၢ, တၢတဆၢန့ၣ်န့ၣ် ဖဲယသးထီၣ်ထီယစုန့ၣ် ယစံးယၤခဲလၢာ်နၤနီတစဲး. ဒီးခံတဆၢတဆၢန့ၣ်န့ၣ် တဲဝဲဒၣ်ယၤတနီၤဒီးနၤတနီၤ, မ့မ့ၢ်သၢတဆၢတဆၢန့ၣ် စှၤလၢယၤဒီးအါလၢနၤ, လွံၢ်ဆၢတဆၢန့ၣ် နၤခဲလၢာ်ယၤနီတစဲး. တနံၤညါပမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်အတၢ်အဲၣ်ဒီးအတၢ်တူၢ်တၢ်လၢပဂီၢ်ဒီး မ်ပကစံးသကိး နၤခဲလၢာ်ယၤနီတစဲး. အဃိဒီးယတဲတဘျီလၢတဘျီလၢတၢ်အိၣ်ဖှိၣ်ညါပူၤန့ၣ် ဟဲနၤ ပကဟဲဟဲသကိး ပကကၠီသကိးခွါယၢၤ. ပှၤတနီၤနီၤတဲဝဲဒၣ်ဒ်အံၤ, သရၣ်ဧၢ, နကသးဝံၣ်တၢ်သးဝံၣ်အလီၢ်လံၤလီၤဘၣ်. သးဝံၣ်အလီၢ်လံၤလီၤမး, သးဝံၣ်ကဒီးအလီၢ်လံၤမး. ဒီပုၢ်ဝဲၢ်သ့ၣ်ဧၢ, ပှၤမ့ၢ်ဒုးအီၣ်ပှၤမ့ၢ်ဆွံကိးမုၢ်နံၤပအီၣ်ဘဲဧါ. တသီအမ့ၢ်ဆွံအိၣ်, ခံသီအမ့ၢ်ဆွံအိၣ်, သၢသီအမ့ၢ်ဆွံအိၣ်. တသီအမ့ၢ်ဆွံမဟါကနဖီဂီၤခီ တနံၤညါအံၤဂီၤခီနအီၣ်က့ၤကွၢ်, နအီၣ်ကွၢ် အထံထီၣ်လံ. ခံသီတခီၣ်ဘၣ်. သၢသီ တနံၤညါန့ၣ် ပအဲၣ်ဒိးဟ့ၣ်တၢ်လၢ ပသးဝံၣ်အီၤန့ၣ် ဟ့ၣ်ယွၤတၢ်လုၢ်ဒိၣ်တၢ်ပှ့ၤဒိၣ်, ဟ့ၣ်တခီန့ၣ်န့ၣ် ဟ့ၣ်အီၤလၢတၢ်ဘၣ်စူးကွံာ်. ပတဘၣ်ဆိၣ်ဂ့ၤအကျဲအိၣ်အါကံ. ကစၢ်ယွၤအဲၣ်ဒိးဆိၣ်ဂ့ၤပှၤ, ပသးဝံၣ်တၢ်သးဝံၣ်ခဲလၢာ်ဟ့ၣ်ယဲလံ. ဟ့ၣ်ဘူၣ်ဧါ, ဟ့ၣ်တဘူၣ်ဘၣ်. ယသ့ၣ်ညါ, ယတတဲပှၤဖဲန့ၣ်နီတဂၤဧိၤ, ယတတဲဖဲယတနီတဂၤ, ယတဲလီၤယသး, ယဟ့ၣ်တဘူၣ်ဘၣ်. ဘၣ်မနုၤယတဲဒ်န့ၣ်လဲၣ်န့ၣ်, ယဖိမုၣ်အိၣ်ဖျဲၣ်အိၣ်ဒံး 2 နံၣ် ဟးသ့လံ. ဖိသၣ်စ့ၢ်ဒီး အဝဲတဲနုာ်တၢ်မၤဘူၣ် ယဟ့ၣ်အီၤ 20, ဖိမုၣ်အဝဲတၢ်မၤဘူၣ်. ဒီးယဲယတဲနုာ် 50, ယဲသရၣ်စ့ၢ်ဒီး ယမၤ 50, ယဲအခီပညီ ယဲပတီၢ်ထီတစဲး. လၢအ့ကညးပူၤန့ၣ် ယပာ်ဃာ် 500 တဘ့ၣ်, အဝဲန့ၣ်န့ၣ် ယပာ် 500 တဘ့ၣ်. ယတတဲနုာ် 500 ဘၣ်, ယတဲနုာ် 50 လီၤ. ဒီးဝံၤဒီး တဲအခီၣ်ထံးန့ၣ် တဲပာ်စၢၤယၤလံ, ယဖိမုၣ် အပၢ်ဒီး သးကထဲနုာ်ဖဲန့ၣ်တခါမး, ယတဲအဝဲတမ့ၢ်တၢ်မၤဘူၣ်, တၢ်မၤဘူၣ်န့ၣ်အိၣ်လၢနစုပူၤတဲအီၤ. ဒီးဝံၤဒီး အဝဲဃ့ၢ်လိာ်ကွဲလီၤ, ဃ့ၢ်ဃ့ၢ်ဃ့ၢ်လိာ်ကွဲလိာ်ကွဲလိာ်ကွဲဒီး ပှၤထဲဝဲတၢ်မၤဘူၣ်ဟဲတုၤလၢ ယကပၤပၤဒီး အဝဲဟဲက့ၤဃ့ၢ်, အပၢ်ဒီး တၢ်ဝဲန့ၣ် သးတတဲနုာ်ဘၣ်, သးကတဲနုာ်ဖဲအံၤ, အဝဲဘူးလၢထၢၣ်ညါပူၤ, ယမၤတဘၣ်လၢၤဘၣ်နၤ, အဝဲထုးထီၣ်ဝံၤဒီး တဲနုာ်လီၤတၢ်မၤဘူၣ်, ယသးညါဝံၤ, ယသးညါဝံၤခါစၢ် ပာ်လံနၤဧၢ, ပာ်ထွဲလံနၤဧၢ, မ့ၢ်ဧါ. အဃိဒီးတနံၤညါန့ၣ် ပမ့ၢ်သ့ၣ်ညါလၢကစၢ်ယွၤဟ့ၣ်ပှၤတၢ်အဂ့ၤန့ၣ် ပကဟ့ၣ်အါန့ၢ်အဝဲန့ၣ်တက့ၢ်. တဘျီန့ၣ် ဒီဖိပၢ်ခံဂၤ လဲၤအီၣ်တၢ်လၢကျါတဖျၢၣ်လီၤ. ဖဲလဲၤအီၣ်တၢ်လၢကျါတဖျၢၣ်အဆၢကတီၢ်န့ၣ် ဖိတဂၤ အပၢ်တဲအီၤ ဖိခွါန့ၣ် အဲၣ်ဒိးအီၣ်တၢ်မနုၤလဲၣ်. ယအဲၣ်ဒိးအီၣ်ဝဲဒၣ်မ့ၤကၠီၣ်, ယအဲၣ်ဒိးအီၣ်ဝဲဒၣ်ခါဆွဲကၠီၣ်, ယအဲၣ်ဒိးအီၣ်ဝဲဒၣ် KFC, အဲၣ်အီၣ်တခါတခါမးလီၤမးလီၤပူၤလီၤလၢကပၤဒ်န့ၣ်, ဖဲအဖိအီၣ်အဆၢကတီၢ်န့ၣ် အပၢ်တဂၤန့ၣ် အိၣ်လၢခီၣ်ထံးဒီး ဟံးဝဲဒၣ်တူၢ်တဘိဒီး ထီၣ်အီၣ်ဝဲဒၣ်လၢ တၢ်ညၣ်ဖိတလိၣ်ဒီးတဲနုာ်အကိာ်ပူၤ, ဖိတဂၤန့ၣ်မၤဒ်လဲၣ်န့ၣ် တၢ်အီၣ်န့ၣ်ဆွဲလၢအအိၣ်, အဝဲကကဝီၤဃာ်လၢအစုဒီး တဘၣ်အီၣ်တဂ့ၤ. ဒီးပၢ်တဂၤဆိကမိၣ်, ဖိတဂၤအီၣ်တၢ်အံၤန့ၣ် အတၢ်လၢာ်ဘူၣ်လၢာ်စ့ၤမ့ၢ်ဒၣ်ယဘၣ်ဟ့ၣ်လီၤလီၤ. ဒီးခဲအံၤန့ၣ်န့ၣ် ယဃ့အီၣ်န့ၣ် အဝဲလီၤကီဘၣ်ဝဲ, မ့ၢ်တသ့ၣ်ညါဝဲလၢတၢ်အီၣ်လၢအဝဲအီၣ်လၢာ်ဒီး အပၢ်ဟ့ၣ်န့ၢ်အီၤ, မ့ၢ်ကအဲၣ်ဒိးထးအီၣ်ကဒီးအပၢ်ကထးဟ့ၣ်ကဒီးန့ၣ် မ့ၢ်တသ့ၣ်ညါဘၣ်သၢ. တနံၤညါအံၤန့ၣ်န့ၣ် ကစၢ်ယွၤဒုးဟ့ၣ်ပှၤတၢ်အါမးန့ၣ်လီၤ. ကစၢ်ယွၤဟ့ၣ်ပှၤအါမး, ကစၢ်ယွၤကဃ့က့ၤပှၤတၢ်မနုၤလဲၣ်. တနံၤညါကစၢ်ယ့ၣ်ၡူးခရံာ်အတၢ်တူၢ်တၢ်လၢပဂီၢ်အဘီ 10, ဒီးပမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်အတၢ်တူၢ်တၢ်လၢပဂီၢ်ဒီး မ့ၢ်ပကဟ့ၣ်ဆၢက့ၤအီၤဒ်လဲၣ်.